ကီၢ်သူလ့ၤဆံးယံာ်လဲၣ် လၢနဖိသၣ်ခဲန့ၣ်. ကီၢ်သူလ့ၤဆံးလၢန့ၣ် နၢ်ဟူလၢတၢ်သးဝံၣ် လၢမိၢ်ပၢ်ဖံဖုလၢပျၢၤ အထံၣ်ဝဲကီၢ်အသီန့ၣ် အမၤနီၣ်အကီၢ်လၢမတၤလဲၣ်န့ၣ် အမၤနီၣ်အကီၢ်လၢ သူလ့ၤဘိထူၣ်, သူလ့ၤဘိထူၣ်န့ၣ် ဖဲကီၢ်တဘ့ၣ်န့ၣ် ဟဲဆါဂၢၤတၢ်သ့, မိၢ်ပၢ်ဖံဖုခံဂၤန့ၣ် အဝဲဒၣ်ခံန့ၣ် တထံၣ်ဝဲဒၣ်ကီၢ်တဖျၢၣ်, ထံၣ်ဝဲကီၢ်တဖျၢၣ်န့ၣ် အပနီၣ်ဝဲဒၣ်လၢ အိၣ်ဝဲဒၣ်သူလ့ၤဘိတထူၣ်နီၤ, ဘျီဒုဒီး သ့ၣ်တဖု, သ့ၣ်တဖုန့ၣ် အယုၢ်ဒီးအမံၤလၢသ့ၣ်တဖုအံၤန့ၣ် ပကတ့ပဟံၣ်မး, အကိးဝဲမံၤလၢသ့ၣ်ပဟံၣ်, ပကသူၣ်ထီၣ်ပဟံၣ်တဲဝဲဒၣ် သ့ၣ်တကျီၢ်အံၤ, သ့ၣ်တဖုအံၤ, အယုၢ်ဒီးအမံၤလၢသ့ၣ်ပဟံၣ်, ဘျီဒု သူလ့ၤဘိအထူၣ်အီၤန့ၣ် ဖဲကီၢ်တဖျၢၣ်န့ၣ် ဟဲမ့ၢ်ထီၣ်သူလ့ၤဘိတထူၣ်မး, ဘျီဒု အဝဲမၤနီၣ်ဝဲအကီၢ်လၢ ပကီၢ်အံၤ တဲဝဲဒၣ် ပကီၢ်အံၤကီၢ်သူလ့ၤ, ဘျီဒု ပှၤအုၣ်က့ၤတၢ်သးဝံၣ် မၤနီၣ်ဆ့ဖျိတခွဲးဘိလိၤန့ၣ်, အဆဲးနီၣ်အကီၢ်လၢသူလ့ၤဘိ, ပှၤထံပှၤကီၢ် ပှၤကူၣ်ဘၣ်ကူၣ်သ့ဂၤဟဲလီၤ, အဘျၢလီၤလၢ အဘျၢလီၤထး အဘျၢလီၤလၢ မၤလၢပှၤညီဖီလာ်ဖီလာ်န့ၣ်, ပှၤညီဟီဒီး အကူၣ်ဘၣ်ကူၣ်သ့တအိၣ် မၤနီၣ်ကီၢ်သူလ့ၤဘိထူၣ်, နကွၢ်ယိၤကီၢ်အံၤ ပယီၤကီၢ်အံၤ မတၤကီၢ်အံၤ သူလ့ၤဘိမဲထီၣ် မဲထီၣ်န့ၣ် ပှၤညီကိးလီၤ. အဝဲ နတဲလၢပယီၤဟဲဖီၣ်နပၢ်လၢညါ နတဲပျးထံၣ်, နတဲနပၢ်, အဟဲဖီၣ်ယပၢ်ဘၣ်, ယပၢ်တအိၣ်ဘၣ်, ပယီၤဟဲလၢဒၢးန့ၣ် ဟးထီၣ်လၢတကွၢ်ဃိန့ၣ်, ဟးထီၣ်ဃုတၢ်န့ၣ် ယပၢ်န့ၣ် အမၤဖိခွဲးသၣ်တဖျၢၣ်န့ၣ် အကမၤ ထးဃဲၤကလံဧါနီၤ, အထၢဖးဝဲ, ထၢဖးဝဲလီၤဒီး ဝဲဒၣ် နအံၤန့ၣ် နပၢ်န့ၣ် အကဘၣ်ကဲကီၢ်သူလ့ၤ, ပတကျၢၤပယီၤ, ကီၢ်သူလ့ၤဧါ ကီၢ်သူလ့ၤ ပတသ့ၣ်ညါဘၣ်ဒီး, အဝဲဒ် ပဒူရၣ်ဝံၤ ဒူဘၣ်, ဒီးပထူတ့ၢ်ဘၣ်ဒံး တၢ်ဘီယဲတကိးအိၣ်တဂၤ, အိၣ်တဂၤလီၤဒီး အတဲ ကျိသၣ်ဖျၢၣ်န့ၣ် ယပၢ်လၢ ထၢလၢတၢ်ဒုးကဲထီၣ်လၢ အဝဲဒၣ် အကိးဝဲပျီဖိ, ပျီဖိန့ၣ် ပှၤခးပယီၤဖဲန့ၣ်, ဒီး အလဲၤကွၢ်ကျီကွၢ်မနၢ် ဟဲက့ၤကၠီၤပာ်လၢတကွၢ်ဖိန့ၣ်နီၤ, ပာ်လီၤဒီးပယီၤဟဲထံၣ်ကမၣ်ပှၤစ့ၢ်ကီးလီၤ, ယတကိးဂၤတဲဝဲဒၣ် ပၢ်န့ၣ်လဲၤဘၣ်ဖဲ ပှၤခးလိာ်သးဖဲန့ၣ် အဝဲပှၤတဲပယီၤအိၣ်ကီးတဂၤ, ဒီး အပၢ်န့ၣ်လဲၤထၢန့ၢ်ဝဲ ကမၤထါဂဲၤတိၢ်မီၤတဲဝဲ, ပှၤဖဲန့ၣ်ခါပနီၢ်ဆံးဒီး ပတကျၢၤဒီး ပယီၤဟးဃုမှံတၢ်လၢဒၢးခိၣ်တကွၢ်ခိၣ်ကွၢ်လၢ်အံၤ, ဒီးဖဲန့ၣ်ခါပပၢ်ကဲဂၢၤသး, ကဲဂၢၤသးဒီး လဲၤခီဖျိဘၣ်တီၤတီၤတီၤ, ဒိးတန့ၢ်ဒီးတၢ်ယံၤတၢ်ထီလီၤ. မ့ၢ်ယဲန့ၣ်ဘျီ လီၢ်ခံဘၣ်နဟဲကဲကီၢ်သူလ့ၤသုနီၤ, လီၢ်ခံဘၣ် ယသးနံၣ်အိၣ် 12 နံၣ်လီၤန့ၣ် ယလဲၤကဲဒၣ်သုးလီၤ, လဲၤကိးယၤလၢသုး, ကိးသုးလီၤလဲၤ, လဲၤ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 မၤတၢ်ဘၣ် မၤမၤနံၣ်ဘၣ်နံၣ် နံၣ်ဘၣ်နံၣ် မၤ မၤမုာ်ဒၣ်, ပှၤဖိက့ၢ်မဲၢ်လးဘလူဝါခး, ဝါခးန့ၣ်လဲၤဘၣ်, ဝါခးန့ၣ်လဲၤအိၣ် 6 လါ လၢပမူတီလၢ်မတၤဒ်လဲၤအိၣ်လီၤန့ၣ်, ဖဲဝါခးတၢ်ဒုး ဝါခးမံလီၤန့ၣ်လဲၤအိၣ်န့ၣ်, ပယီၤထီၣ်ဝးတလါတီၢ်ပူၤ, ပယီၤထီၣ်ဝးတလါတီၢ်ပူၤန့ၣ်, ပှၤတသံနီတဂၤ အသံတဂၤ, အသံတဂၤန့ၣ် ပယီၤခးအီၤလံကလၢကးကလူးဖိန့ၣ်, လဲၤထီၣ်ဆံဆါလၢခိၣ်ဖိ, လဲၤထီၣ်ဆံဆါခိၣ်လီၤ ပယီၤခးအီၤလံက အတၢ်ဘၣ်ဆံၣ်တၢ်ခိၣ်သံ, သံဝဲဒီး ပယီၤဒုးကထီၣ်န့ၣ် ပမူတီလၢ်တဲဝဲန့ၣ်မး, ပမူတီလၢ်တဲဝဲဒၣ် ပယီၤဒုးကထီၣ်လီၤ ပယီၤထီၣ်န့ၣ် ဝဲပအိၣ်လၢ ခဲကလူးဖိဒီးကးကလူးဖိအမဲာ်ညါန့ၣ်, ပအိၣ်လီၤန့ၣ် ပဆ့ၣ်နီၤကျိသၣ်သ့ၣ်တၢ်ခိၣ်လီၤ, မံတဂၤကွၢ်တဂၤ မံတဂၤကွၢ်တဂၤ, ခီခီခီ ဒုးလၢထီၣ်လီၤ ဟဲထီၣ်ဘၣ်လၢ ယိၤကီၢ်ဘၣ် ဟဲလၢခွ့ကလိာ်ဘၣ်, ဟဲထီၣ်ဘၣ်လၢယိၤကီၢ်ဘၣ် ဟဲလၢကြဲးဘၣ်, ဟဲကြဲးဘၣ်ပှၤယါယါ ဖဲန့ၣ်ဟဲတူတူ ဘိတူတူအိၣ်ဒံး, ဘိတူတူအဝဲ လိာ်စါသုးကျိၤအိၣ်လၢတၢ်လီၢ်ခံဒီး တူတူဒီးကၠီနံၤ, ဖုဖိကၠီနံၤန့ၣ် ပမ့ၢ်တဲလၢ်လၢာ်န့ၣ် ဖုဖိကၠီနံၤန့ၣ် ဘိတူတူမၤအိၣ်န့ၢ်အမံၤလီၤ. အဝဲထီၣ်ဘၣ်ထီၣ်ဘၣ်, လၢန့ၣ်ဟီဒီး ဘိတူတူဖိကၠီနံၤအသုးကျိၤ လၢလီၢ်ခံအဝဲနီၢ်လဲၣ်, ပယီၤထီၣ်ဝဲခးတန့ၢ်ဒံး, ထီၣ်တန့ၢ်ဘၣ်ပယီၤဂုာ်ခံ, ပယီၤဂုာ်ခံဘၣ်ဒီး ပထီၣ်စ့ဂ့ၤ ပယီၤတၢ်လီၤ, ထီၣ်ဆံတၢ်လီၢ်န့ၣ် ဝဲလဲၤဟဲက့ၤပာ်ခိၣ်ကျိချံကျိသၣ်ကျိမိၢ်ပှၢ် ဝဲဟဲက့ၤပာ်ဝဲဖိမိၢ်တီလးတထီၣ်ဆံ ပာ်ခိၣ်သၣ်ပူၣ်န့ၣ် ပိၢ်ထီၣ်ပှၤသံ 30 ဘျဲၣ် နၢ်ဟူဘၣ်ယၤလီၤ သံ 30 ဘျဲၣ်လီၤန့ၣ် ဝဲပလဲၤသဒ့ဒုန့ၣ် လဲၤပှၤ 30 ဝဲငါမိၢ် တကီၢ်န့ၣ် ဘၣ်ဒိဝဲတဂၤ ဘၣ်ဒိတဂၤန့ၣ် ပယီၤထီၣ်ဝံၤလံ ပယီၤထီၣ်ဝံၤဒီးအဝဲ ပယီၤကထးထီၣ်မး လီၤပဒိးမ့ၣ်ပိၢ်ဒီး ထီၣ်ဒိးမ့ၣ်ပိၢ်လၢ တခါဘၢၣ်စၢၤဧါ ကဲကလိကိဒီးထးကလိကိအဘၢၣ်စၢၤလီၤန့ၣ် ယတကီၢ်န့ၣ် မ့ၢ်ပှၤဖဲ 30 ဘံၣ်တနိးသ့ၣ်ညါဒီးအစုတိာ်မဲာ်ဘျီၣ်န့ၣ် အလဲၤအိၣ်လၢအမဲရကၤန့ၣ် အမ့ၢ်ပိၢ်ဒီးကးလီၤ ကးဘၣ်လံ အဝဲအစုခံခီဒီးတိၤက့ၤ အမဲာ်ခံပၤဒီးဘျီက့ၤ အဝဲအဟဲက့ၤလီၤလါမ့ၤမီန့ၣ် ဟဲက့ၤလီၤတဲမ့ၢ်လဲၤအိၣ် ဒီးယလဲၤတချုး မ့ၢ်ပိာ်လိာ်ပှၤဃုာ်ခံန့ၣ် ပိာ်လိာ်ဃုာ်ခံဝဲန့ၣ် အဝဲအကဲလၢပှၤဒိၣ်ယဲ အကဲအိၣ်ဖှိၣ်ပူၤဃီဒီးယၤလီၤ အိၣ်ဖှိၣ်တဖျၢၣ်ဃီလီၤ ဘံၣ်တနိးန့ၣ် ပလဲၤအိၣ်ဖဲ ဝါခးန့ၣ် ပလဲၤအိၣ် သုးက့တၢ သုးက့တၢလီၤဒီး ဝဲအိၣ် ဝဲဟီန့ၣ် အိၣ်လၢ သုးရ့ၣ် 20 ပလဲၤအိၣ် အဝဲဆဲးလီၤသးယၤ တူမညီန့ၣ် အိၣ်ဝဲဒၣ် လၢတၢ်ပူၤတဘိ အိၣ်ဝဲဒၣ်လၢ ခိခိၣ်တဘိ လၢနဖိန့ၣ်ခံကထၢဒံးဧါ ဖိခံကထၢ လၢပယီၤထီၣ် ပယီၤထီၣ်ဝဲလီၤ ပယီၤခးကျိခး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  တလါတီၢ်ပူၤခးလီၤမး ခးခးပယီၤကထီၣ်လီၤန့ၣ် ခးကျိလၢလၢခးခးခး မီထီၣ်ခိၣ် မီထီၣ်ခါ တဘူၣ်ဘၣ် လီၤဒုးပထီၣ်အိၣ် လီၤဒုးပယီၤကထီၣ်လီၤတနၤညါ ပယီၤကထီၣ်တနၤန့ၣ် အကျိယၤကဲးမး ဒီးပထီၣ်အိၣ်တၢ်ဖၢခိၣ် လီၤဒုးတဂၤလၢမဲာ်ညါန့ၣ် ကွၢ်လၢမဲာ်ညါမး ညိၣ်ပာ်ဒီးကျိ ကျိတၢ်တဂၤထံသ့ၣ်တၢ် ဆ့ၣ်နီၤကျိသၣ်ခိၣ်န့ၣ် ပယီၤဟဲတဟဲလၢပအိၣ်ပာ်လဲၣ် တဟဲလၢ ဟဲလူကိကးလူကိပာ်လဲၣ် ဟဲလၢခွ့လိာ်ပာ် ဟဲလၢယိၤကီၢ်ပာ် ဟဲလၢကြဲးပာ် ထီၣ်ဝဲတနံၣ် တနံၣ်ဒုးဒီးန့ၣ် ဘၣ်ဒီးလၢန့ၣ်က့ၤနခွဲးဘီတၢ်ကဲဒီးသီန့ၣ်က့ၤ တဲလၢကိးဘီကဲဒီးခါဘၣ်လၢ နဟဲက့ၤလၢနခွဲး ကိးဘီကဲဒီးန့ၣ် ယဟဲက့ၤခွဲး ဒီးယတၢ်ကဲထီၣ်သး ဒီးယသုးဒ့လၢလီၤပြံလီၤပြါ လီၤပြံလီၤပြါဘၣ်ဒီး နၤလၢယၤလၢဒီး ယၤဘၣ် ခိၣ်နၢ်လူၤလီၤသးတချုးလၢၤ ယသုးခိၣ်ယီၤဒီး အိၣ်ဝ့ၢ်နီၢ်ဒၢန့ၣ် တၢ်ဘျုးလီၤ ထံၣ်လိာ်သးဒီးဖါတံၢ်ဂၤကတဲလဲၤလဲၤ ခီပညီလၢတသ့တဘၣ်ဘၣ်ဒီး ပအိၣ်ဆီၣ်သူဝဲန့ၣ် မ့ၢ်လၢ ပက တၢ်ဝဲဒၣ်ပအီၣ်ဘၣ်သ့ၣ်စးယံၤ ပထံပကီၢ်လၢပဟ့ၣ်လီၤသးလီၤန့ၣ် ကျိချံပီချံနၤခံန့ၣ် ပအီၣ်ဘၣ်မး ပတထီဒါဘၣ် ပအိၣ်ဒံးပကၢ်ကျီၤလီၤ ပအိၣ်နၤအံၤ ပအိၣ်ကၠီၤစူၤယံၤဒီး ပတၢ်သဘျ့ဖိဘၣ် ပအိၣ်ဖဲကိၢ်ဝါယၢ်ပာ်လီၤ ပအိၣ်ပကွၢ်ထွဲ တၢ်ကီတၢ်ခဲအိၣ် ဖဲတသ့ဖဲတသ့ဖဲသ့ဒီး ပမၤစၢၤလိာ်သး ပမၤစၢၤ ဖဲလဲၤစူးက့ၤလိာ်သး ဟ့ၣ်ကူၣ်ဟ့ၣ်ဖးလိာ်သး ဟ့ၣ်န့ၢ်တၢ်ဘံၣ်တၢ်ဘၢန့ၣ် ပမၤစၢၤ မၤစၢၤတုၤဖဲအံၤ တုၤဖဲလီၤကိညါထီၣ်ကဲး ခဲအံၤဒီး မုာ်ထီၣ်ဃုထီၣ်လံ ဖိဒံဖိသၣ်လၢမၤတၢ်လၢလီၢ်ခံကဒီး အနၢ်တပၢၢ်ဘၣ် မၤပၢၢ်ဘၣ်ဒီးအတဲပှၤ ဆါဆါဘျါဘျါအိၣ် ဒီးအနၢ်ပၢၢ်ဒၣ်ဒီးအတဲပှၤ အဘၣ်ဒီးအမ့ၢ်တီအိၣ်ယိာ်ဒီး ပသုးရ့ၣ်ခိၣ်လၢညါ သုးရ့ၣ်ခိၣ်ခံဆၣ်ပှဲၤမူနၤ အဝဲန့ၣ် အနၢ်ပၢၢ်ပှၤ အကိးပှၤ အဖိလံၤဘၣ်ဒိပှၤထီၣ်တၢ်ဘၣ်ဒီး ယဘၣ်ရှဲလၢချံအထိယဆၢ ကျိသၣ်တတုၤ ပယီၤမဲာ်ညါ ထီၣ်သ့ဒီးကျိပူၤ ယဘၣ်လဲၤဟံး ပှၤလဲၤတဘူၣ်ဘၣ် ယဘၣ်လဲၤ ပှၤမၢလီၤပှၤ ပဘၣ်လဲၤမး လီၤဒ်လဲၤဒ် ဟဲက့ၤ ဟဲက့ၤ လၢပှၤဆါတဂၤဒီး ကသံၣ်ဖးဒိၣ် ပယီၤကွၢ်လီၤနီၤဖျါနၤ လၢနာ်က့လွဲထီၣ်လီၤ ဖျါပယီၤဆဲးခါမဲာ်ညါ ဒီးမၤစၢၤလၢမၤစၢၤခီ မၤစၢၤလၢ တၢ်ပမၤဘၣ်တလံၤတၢ်ပၢဆှၢဒီး ပတသးပနီၣ်ပလီၢ်ခံဘၣ် ပအဲၣ်ဒိးမၤစၢၤအါစုညါလီၤ. ပတၢ်လၢတၢ်ပှဲၤဝဲအိၣ်ဒီး ပမၤက့ၤအါဆူညါမး ပတူၢ်တၢ်, ယသုးခိၣ်ဖါလၢဆံဒီး, သုးခိၣ်ဖါလၢဆံဒီး, ထီၣ်လါယံၤ ဒ်လဲၣ်ဒ်လဲၣ်န့ၣ်, လဲၤအီသံးတုၤလၢပယီၤစခါပူၤ, ဃုသ့ၣ်ညါပယီၤတၢ်အိၣ်သး လၢပှၤယချံလဲၤက့ၤအီၤ, ပယီၤခါန့ၣ် အီသံးဝံၣ်ဒီး, အီသံးဝံၣ်ဒီး, အဝဲဟးဒိယံၤဒီးတၢ်ဂီၤ တၢ်လီၢ်ဖဲဒ့ဖဲဒ့ အကျိချံအိၣ်ဖဲဒ့ အကျိသၣ်အိၣ်ဖဲဒ့ အထူအသးအိၣ်ဖဲဒ့ ပထံၣ်ညါကီ, ဒီးတၢ်လီၢ်ဟဲန့ၣ် တၢ်လီၢ်ကီနၤ တၢ်ဘံ, ယတဲအဖိဒိၣ်လၢဆံဧၢ တၢ်ခါဒ် မ့ၢ်ဘၣ်ထီၣ်ဒ်နၤက့ၤ တၢ်နဘၣ်ထီၣ်အိၣ်တၢ်ပျိၢ်တဘိလၢလီၢ်ဖျါကၠိခါန့ၣ်, အကဲ, တၢ်ပျိၢ်အိၣ်တကဲး လၢန့ၣ်ကွၢ်ပူၤ လၢန့ၣ်ကွၢ်ပူၤမး, တၢ်ကီကဲးမး, ဘၣ်ဆၣ်န့ၣ်ထီၣ်ဝဲနံၤမး တၢ်န့ၣ်, ထီၣ်ဝဲနံၤဒီး အဝဲဒီး, ထီၣ်ပယီၤတူၢ်ပယီၤဒ်ဒီး သံဒီး, ပယီၤတဂၤန့ၣ် စံၣ်ထီၣ်လၢ စံၣ်ထီၣ်လၢခိခိၣ်ဒ် အဝဲ, အဟံးန့ၢ်ခးဘၢၣ်သ့ၣ်ခီၣ်ထံးဒီး, ခးလီၤဘၣ်ဖါလၢဆံမထူထွံၣ်, မၤတဘၣ်တဲတသ့, အဝဲန့ၣ် တချုးသံဘၣ်ခါန့ၣ် မၤပယီၤသံတစှၤဘၣ်, ပယီၤခီၣ်ထံးခီၣ်ဒိၣ်ခီၣ်ကီၢ်ထၣ် ဟဲထီၣ်သ့ထီၣ်ထၣ်, ကျွဲဘျုးဖှိၣ်ဒီးကျွဲယံၤ, ခီခးဒီးခီခးယံၤ တၢ်ဘျုးလီၤ. တၢ်ဘျုး အမၤဒ်မၤတၢ်မၤလၢ